ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC နီၤ, တၢ်ကစီၣ်တခါန့ၣ် ပူၤကွံာ်ဝဲဒၣ်သၢသီလံနီၤ, ယထံၣ်ဒ်ယထံၣ်နီၤ လၢအဝဲဒၣ်ကညီတၢ်ကစီၣ်နီၤ လၢ YouTube ပူၤန့ၣ် ပှၤရၤလီၤဝဲဒၣ်အိၣ်စ့ၢ်ကီး, ဘၣ်ဆၣ်နာ်က့ဒီး ယဘၣ်သးရၤလီၤ ခီဖျိလၢယအိၣ်ဒီးတၢ်ဖံးတၢ်မၤအဃိန့ၣ် ယတချုးဘၣ်နီၤ, အဃိန့ၣ်ဒီး ယဆိကမိၣ်သးလၢတမံၤဂ့ၤတလါဂ့ၤနီၤ ဘၣ်ဃ့ဝံသးစူၤဘၣ်ပှၤလၢအကွၢ်တၢ်ကစီၣ်သ့ၣ်တဖၣ်နီၤ, တၢ်ကစီၣ်တခါမ့ၢ်စဲးခံ ဘၣ်ဆၣ်နာ်က့ဒီး ယဆိကမိၣ်သးလၢ အမ့ၢ်တၢ်ကစီၣ်တခါလၢအဲၣ်ဒိးဒုးသ့ၣ်ညါ ဒီပုၢ်ဒီဝဲၢ် ပှၤလၢအကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. ကဲ တၢ်ကစီၣ်ခိၣ်တီကွဲးဝဲဒၣ် သုးမီၤစိရိၤဃ့ထီၣ် KNU ကရၢခိၣ် KNLA သုးရိၣ်မဲခိၣ်ကျၢၢ် လၢကဖီၣ်ဃံးထီၣ်စုတီၤဖီလာ်သုးဖိသံၣ်ဖိတဖၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ, တၢ်ကစီၣ်မုၢ်နံၤမုၢ်သီခီန့ၣ်ဒီး KIC ကွဲးလီၤဝဲဒၣ်ဖဲလါ February အသီ 10 2023 နီၤ, ခီပညီန့ၣ် ကွဲးဒၣ်လၢအသီ 10 လံ တနံၤညါန့ၣ် 13 သီလံ, ပူၤကွံာ်ဝဲဒၣ်သၢသီန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ် ဖဲလါ February 6 သီအနံၤန့ၣ် သုးမီၤစိရိၤနီၤ ဒီကလုာ်ဃူဖိးဒီးတၢ်ထိၣ်ဃူ မၤလိာ်ထီၣ်ဖးထီၣ်တၢ်မုာ်တၢ်ခုၣ် ကမံးတံာ် ဆှၢထီၣ်လံာ်ကွၢ်ကီၤလၤမံၤခါအံၤ ကနၣ်ဟီၣ်ကံဟီၣ်ကၠးဒိၣ်မး, ယဖးတဘျ့ဘၣ်နာ်က့ ခီဖျိလၢ ယထးခိၣ်ဟီၣ်ကၠးအဃိသတးဒီး ယဖးတအဲၣ်ဘျ့ဘၣ်နီၤ, ယကဲယကဖးကွၢ်တပျၢ်ကဒီး ကီၤလၤမံၤခါ ယကနၣ်လီၤဟီၣ်ကၠးသံလီၤ, ပယီၤကီၤလၤမံၤတဖုအံၤ တဲဝဲဒၣ် ဖဲလါ February 6 သီအနံၤန့ၣ် သုးမီၤစိရိၤ အဒီကလုာ်ဃူဖိး ဒီးတၢ်ထိၣ်ဃူ မၤလိာ်ထီၣ်ဖးထီၣ်တၢ်မုာ်တၢ်ခုၣ်ကမံးတံာ် ဆှၢထီၣ်လံာ်ဆူ KNU ကညီဒီကလုာ်စၢဖှိၣ်ကရၢ ကရၢခိၣ် သုးခိၣ်ကျၢၢ်ဒိၣ်စိ စီၤမူတူစ့ဖိ ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရိၣ်မဲခိၣ်ကျၢၢ် သုးခိၣ်ကျၢၢ်ဒိၣ်စိ စီၤကၠီၣ်နံၤ အအိၣ်လၢကဖီၣ်ဃံးထီၣ် စုတီၤဖီလာ်သုးဖိသံၣ်ဖိတဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်နီၤ, ယဆိကမိၣ်သးပဒီပုၢ်ဒီဝဲၢ်နီၤ ပှၤလၢအကွၢ်တၢ်ကစီၣ်တနီၤဒုးကသ့ၣ်ညါလံ ဘၣ်ထွဲဘၣ်ဃးလိာ်သးတခါခါအံၤလၢယိၤတကပၤနာ်က့ ပှၤဝဲမၤဃံးထီၣ်ဝဲဒၣ်ပသုးခိၣ်သုးနၢ် တဘျုးဂၤညါ အမံၤအသၣ်ဒီးယတတဲသုဘၣ်နီၤ, ယဆိကမိၣ်သးလၢပှၤလၢအလူၤတၢ်ကစီၣ် လၢတၢ်ခူသူၣ်ဒုးသုကသ့ၣ်ညါလီၤ, မၤဃံးထီၣ်ဝဲဒၣ်သပှၢ်ပှၢ်လီၤ, မ့ၢ်ထံၣ်န့ၣ်ဖီၣ်, မ့ၢ်ထံၣ်န့ၣ်ဒုးသ့ၣ်ညါ, ခီပညီန့ၣ်ဒီး ဖီၣ်ဝံၤဘျီန့ၣ် ဒုးသ့ၣ်ညါ ခိၣ်နၢ်လၢတၢ်ဖီခိၣ်သ့ၣ်တဖၣ် ပၣ်ဃုာ်ဝဲဒၣ်ဒီး KNU ပာ်စ့ၢ် ဝံသးစူၤတမ့ၢ် KNU ဘၣ် KNLA, KNLA ပာ်စ့ၢ်, KTLA ပာ်စ့ၢ်, BGF ပာ်စ့ၢ်, အဃိသတးဒီးန့ၣ် အဝဲအံၤ မၤဃံးထီၣ်ဝဲဒၣ် ယဆိကမိၣ်သးကမ့ၢ်လၢပယီၤအဝဲဒၣ်အတၢ်ဃ့ တၢ်ဃ့ကညး မ့တမ့ၢ်ဘၣ်ဃီပယီၤဃံးထီၣ်ဝဲဒၣ် အဃိသတးဒီးန့ၣ် ပှၤလၢယိၤတကပၤနာ်က့ ဂဲၤကလံၢ် လဲၤလူၤက့လီၤ. ကဲဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ ဘၣ်ဃးတၢ်ဂ့ၢ်ကဲထီၣ်သးလၢတကီၢ်ခါခဲအံၤသ့ၣ်တဖၣ် KNU ကရၢခိၣ်ဒီး KNLA သုးမီၤစိရိၤခိၣ်ကျၢၢ်ဃုာ်ဒီး KNU လီၢ်ခၢၣ်သးတဖၣ်အံၤ ကပဲာ်ထံနီၤဖးဆိကမိၣ်တၢ်လၢအဂ့ၢ်အိၣ်ပီၣ် လၢအဂ့ၢ်အိၣ်ပီၣ်အိၣ်ဒီး စုတီၤဖီလာ်သုးဖိသံၣ်ဖိ KNDO သုးဖိသံၣ်ဖိတဖၣ် ကကွၢ်တၢ်လၢကမျၢၢ်ထံဖိကီၢ်ဖိ အတၢ်ဘၣ်ဘျုးဒီးကဖီၣ်ဃံးထီၣ် သုးဖိသံၣ်ဖိတဖၣ်အံၤ လၢသုတဒုးအိၣ်ထီၣ်တၢ်ဟးဂီၤတဂ့ၤအဂ့ၢ်န့ၣ် ပာ်ဖျါထီၣ်ဝဲလၢလံာ်ပူၤန့ၣ်လီၤ. အတၢ်ကွဲးဝဲဒၣ်သ့ၣ်တဖၣ်ဒ်အံၤန့ၣ် ပနၢ်ပၢၢ်လီၤ. ခီပညီန့ၣ်ဒီး KNDO မ့ၢ်ဂ့ၤ KNLA မ့ၢ်ဂ့ၤ အဲၣ်ဒိးတဲဝဲဒၣ်သုးဖိသံၣ်ဖိလၢ အအိၣ်လၢသုတၢ်ပၢဖီလာ်သ့ၣ်တဖၣ်အံၤန့ၣ် မၤဃံးထီၣ်တက့ၢ်, မၤသု မ်အသုဝဲသ့ၣ်တဖၣ်န့ၣ် သုတ ပကတဲကလဲၣ် ဟူးဂဲၤဟူးဝး မၤနၢ်စံၣ်နၢ်စိၤ မၤတၢထီၣ်တၢလီၤတၢ်ခး ပှၤတဂ့ၤယါန့ၣ်ဧါသု, ယဆိကမိၣ်မ့ၢ်တဲလၢတၢ်ကတိၤ လၢာ်လၢာ်လၢမုၢ်ဆ့ၣ်မုၢ်ဂီၤန့ၣ်, အဃိသတးဒီးန့ၣ်ဒီး အဝဲဒၣ် လဲၤစံယိဝဲဒၣ်တပျၢ်ဃီန့ၣ်လၢအဝဲဒၣ် ဖုမူတူ ဒီးသုးခိၣ်ကျၢၢ် ပကိးလၢဖုကၠီၤနံၤ အအိၣ်, အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်ပယီၤ အတၢ်ဃ့ထီၣ်ဝဲဒၣ်န့ၣ်လီၤ. မ့မ့ၢ်လၢတၢ်စံးဆၢဒုးတဲတဘၣ်ဒံးဘၣ်, မ့ၢ်ဟးထီၣ်လံဧါ တဟးထီၣ်ဒံးဘၣ် တဲတဘၣ်ဘၣ်. ကွဲးကဒီးဝဲဒၣ်ဒ်အံၤ, လံာ်တၢ်ဂ့ၢ်ပာ်ဝဲနွံထံၣ်အံၤ အပူၤ စံးဝဲလၢသုးကီၣ်ကးအံၤ ထံၣ်ဒံးဝဲလၢ KNU လၢအမ့ၢ်ကရၢလၢအဆဲးလီၤ NCA ဒံးဘၣ်ဆၣ် KNU စုတီၤဖီလာ် သုးဖိသံၣ်ဖိ KNDO ဒီး PDF သုးပာ်ဖှိၣ်တဖၣ် တဖၣ်အံၤ ပာ်ဖှိၣ်ထီၣ်သးခးကဒါအဝဲသ့ၣ် နီၣ်ထီၣ်ခးကဒါဂၢၤကီၢ်အဖီခိၣ်အံၤအဃိ ဒ်သိးသုတဘၣ်ဒိဘၣ်ထံးတၢ်မုာ်တၢ်ခုၣ်တဂ့ၤအဂီၢ်န့ၣ် ဘၣ်ခီၣ်ဆၢက့ၤခးကဒါဝဲလီၤအဂ့ၢ်န့ၣ် စံးဝဲန့ၣ်လီၤ. တဲဝဲဒၣ်လၢဒီး တမံၤဂ့ၤတလါဂ့ၤခီန့ၣ် အဝဲဒၣ် NU န့ၣ်ဒီး မ့ၢ်ဝဲဒၣ်ကရၢတဖု လၢအဆဲးလီၤမၤဝဲဒၣ်တၢ်မုာ်တၢ်ခုၣ် မၤဝဲဒၣ် NCA န့ၣ်လီၤ. အဃိသတးဒီးန့ၣ်ဒီး နပှၤဖိ KNDO တဖုအံၤတဲဝဲဒၣ် ဒီး PDF ပီၢ်လီၤသးန့ၣ် အဲၣ်ဒိးတဲဝဲဒၣ်လၢလဲၤဆီခးပှၤတလီၢ်လီၢ်လီၤ. အဃိသတးဒီးန့ၣ် ဒ်သိးဒီး နီၣ်သုတၢ်အၢၣ်လီၤ NCA သ့ၣ်တဖၣ်သုတဟးဂူာ်ဟးဂီၤတဂ့ၤန့ၣ်ဒီး ကွၢ်ကျဲၤကွၢ်သိၣ်က့ၤအီၤတက့ၢ်. ကကန့ၣ်မး နီၣ်ခီဖျိလၢဟဲခးဘၣ်ဒီး ပဘၣ်ခးဆၢကဒါက့ၤလီၤ. ကွဲးတၢ်ပရၢဒုးပှၤမၤသးဒ်သိးဒီးအတၢ်ဂ့ၤတၢ်ဝါလဲၣ်လဲၣ်လီၤနီၣ် အတၢ်ကမၣ်ဒုးတအိၣ်ဘၣ်. ကွဲးကဒီးဝဲဒၣ်ဒ်အံၤ ဒ်န့ၣ်အသိး KNU စုတီၤဖီလာ် သုးဖိသံၣ်ဖိတဖၣ်နုာ်လီၤခးတၢ် လၢလီၢ်ကဝီၤကမျၢၢ်အိၣ်ဆိးဒူသဝီပူၤ နကနၣ်ကွၢ်လၢသီၣ်ထီၣ်အကီၢ်န့ၣ် ပှၤလဲၤဝဲလီၤခးတၢ်လၢသဝီပူၤတဲဝဲဒၣ် နုာ်လီၤဒွဲၣ်အူ အီၣ်ပဒိၣ်ဝဲၤကျိၤရူ ဒီး ဒိးလီၤမ့ၣ်ပိၢ် မၤပိၢ်ဖးထီၣ်ကျဲ တိၤတဖၣ် ဒီးခီဖျိတၢ်ဖံးတၢ်မၤဒ်အံၤအဃိ ဘၣ်ဒိဘၣ်ထံးဝဲကမျၢၢ်ထံဖိကီၢ်ဖိအဂ့ၢ်န့ၣ် ပာ်ဖျါဝဲလၢလံာ်ပူၤန့ၣ်လီၤ. အဝဲရူးထီၣ်ဝဲဒၣ် KNDO သုးဖိသံၣ်ဖိသ့ၣ်တဖၣ် လၢ အတၢ်တဂ့ၤတၢ်တဝါဘၣ်သ့ၣ်တဖၣ် တဲဝဲဒၣ်မၤဟးဂီၤတိၤ ဝံၤဘျီန့ၣ်ဒီး နုာ်လီၤဒွဲၣ်အူဝဲဒၣ် ပဒိၣ်အရူတဲဝဲ ခးတၢ်လၢပှၤသဝီပူၤ အဝဲပာ်ဖျါဒၣ်လၢလံာ်ပူၤ အဝဲအံၤန့ၣ်ပယီၤအတၢ်ပာ်ဖျါထီၣ်ဝဲ ယဆိကမိၣ်သးပှၤကညီမ့ၢ်ကွဲးဆၢကဒါက့ၤအီၤဒုးဘၣ်ဒီး လံာ်အကဘျံးတဆံမး ယဆိကမိၣ်သးတယၢဘၣ်ဒီပုၢ်ဒီချၢန့ၣ် အတၢ်အၢတၢ်သီန့ၣ်ဒုးနတလိၣ်တဲဘၣ်ပယီၤန့ၣ် ယဆိကမိၣ်သးပှၤကွၢ်တၢ်ကစီၣ်ဖိသ့ၣ်တဖၣ်ပနၢ်ပၢၢ်သ့လီၤ. ခီဖျိလၢအဝဲအိၣ်ဒီးမူဒါလၢကကွဲးဝဲဒၣ်ဒီးကွဲးလီၤ ဘၣ်ဆၣ်နာ်က့န့ၣ်ဒီး တၢ်စံးဆၢမးန့ၣ်ဒုး ဒ်သိးယတဲမုၢ်ကီၢ်န့ၣ်လီၤ. ပတသ့ၣ်ညါဒံးဘၣ်နီၤ ကဲကွဲးကဒီးဝဲဒၣ်ဒ်အံၤ လၢန့ၣ်အမဲာ်ညါ ဖဲလါ February ဖဲလါ February KNU ထုးထီၣ်ပာ်ဖျါအသိး ဝံသးစူၤ လၢန့ၣ်အမဲာ်ညါ ဖဲလါ February KNU ထုးထီၣ်ပာ်ဖျါအဖိးသဲစးလၢတတူၢ်လိာ်ဝဲသုးဟံးတၢ်စိတၢ်ကမီၤဘၣ်အံၤ ဝံၤအလီၢ်ခံန့ၣ် စးထီၣ် 2021 နံၣ်လၢာ်န့ၣ် ခံခီခံကပၤ တၢ်ဒုးကဲထီၣ်ဝဲလၢကညီကီၢ်စဲၣ်ဃုာ်ဒီး KNU တၢ်ပၢဟီၣ်ကဝီၤပူၤအသိး KNU ထီၣ်န့ၢ်ဝဲသုးမီၤစိရိၤအသုးကလၢၤတနီၤန့ၣ်လီၤ. တၢ်တခါန့ၣ်မ့ၢ် စးထီၣ်မ့ၢ်လၢအဝဲဒၣ် မင်းအောင်လှိုင် ဒီးအပှၤသ့ၣ်တဖၣ်န့ၣ် ပူထီၣ်လီထီၣ်တၢ်, တၢ်လၢပှၤပူထီၣ်လီထီၣ် ပှၤဟံးန့ၢ်ဆူၣ်တၢ်စိတၢ်ကမီၤကဒ်န့ၣ် ယတဲနၤ မ့မ့ၢ်လၢထံကီၢ်ဘၣ်တဘ့ၣ်ဘ့ၣ်န့ၣ် ပှၤမ့ၢ်ချုးကဒါက့ၤအီၤလၢခံလီၤ ပှၤဒိသံအီၤကၠီလီၤ ပှၤတပာ်မူဘၣ်. ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် ယိၤကိးဝဲဒၣ်လၢကဘိး, တၢ်လၢကဘိးန့ၣ် မ့ၢ်ပှၤပူထီၣ်လီထီၣ်တၢ် ပှၤမၤလ့ၤမၤတုၤ ပှၤဟံးဆူၣ်တၢ်စိတၢ်ကမီၤ, အခီပညီ ကၠီၤလိၣ်ကၠီၤပၤမ့ၢ်အိၣ်လၢထံလီၢ်ကီၢ်ပူၤ ဒိသံဝဲဒၣ်ပျီလီၤ. တၢ်လၢကဘိးအတၢ်ဖံးတၢ်မၤန့ၣ် အဃိသတးဒီးပဒိၣ်ဂံၢ်မ့ၢ်တဆူၣ်ဘၣ်န့ၣ် ကဘိးမၤနၢၤတၢ်လီၤ. အဃိန့ၣ်ဒီး ဖဲအပူၤကွံာ်ဒ်မ့ၢ်လီၤ, တၢ်ဝဲ တၢ်နကဲကဘိးဒီး ပယီၤန့ၣ် တၢ်နကဲကဘိးဒီး နဟံးဆူၣ်တၢ်စိတၢ်ကမီၤဒီး မတဂၤလဲၣ်ကရ့နၤ, ဒီးဖဲန့ၣ်အခါန့ၣ်ဒ် လီၤတံၢ်လီၤ KNU ဒ်ပာ်ဖျါထီၣ်ဝဲဒၣ် ပျီပျီဖျါဖျါက့လီၤ. လီၤဆီဒၣ်တၢ်လၢသုးတကပၤမ့ၢ်နီၤ, သုးတကပၤဒီးအတၢ်ထံၣ်ဒ်ဖျါမိၢ်မိၢ်နီၢ်နီၢ်လီၤ. တြီဆၢဝဲဒၣ်တပှၢ်ပှၢ်လီၤ. အဃိသတးဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒ် ယၤလိာ်သးခံခူၣ်ကယၤပာ်က့လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ သုးမီၤစိရိၤအလံာ်ပူၤပာ်ဖျါဝဲလၢအပူၤကွံာ် 2021 လါ February 1 သီ တုၤလၢတနံၣ်အံၤ လါ January 31 သီန့ၣ် ကညီကီၢ်စဲၣ်ပူၤ တၢ်မၤဟးဂီၤကျဲ တိၤ တိၤဝၣ်တၢၣ် အိၣ်ဝဲ 116 ဘျီ, ဒီးတလၢၤကီၢ်စဲၣ်န့ၣ် အိၣ်ဝဲ 317 ဘျီ, ပကိကီၢ်ခီန့ၣ် အိၣ်ဝဲ 662 ဘျီ, ပာ်ဖှိၣ်ခဲလၢာ် အိၣ်ဝဲ 1095 ဘျီ, ဒီးတၢ်ဂီၤတၢ်အုၣ်သးတဖၣ်ပၣ်ဃုာ်ဝဲလၢလံာ်ပူၤအဂ့ၢ်န့ၣ် စံးဝဲန့ၣ်လီၤ. ဒီးမ့ၢ်လီၤ, ဝဲပှၤကညီမ့ၢ်မၤကၣ်ကဒါက့ၤဒုး ပယီၤဒိသံမတဂၤလဲၣ်မတဂၤလဲၣ် တၢ်မၤနီၣ်မၤဃါအိၣ်က့ၤ လၢ KNU အတၢ်ကစီၣ်သနာ်က့ အဝဲဖိးလီၤဝဲဒၣ်စ့ၢ်ကီး KNU တၢ်ကစီၣ်လီၢ်ခၢၣ်သးန့ၣ် ပာ်ဖျါထီၣ်ဝဲလၢဒီတနံၣ်အတီၢ်ပူၤန့ၣ် တၢ်ဒုးကဲထီၣ်ပှဲၤဘျီလဲၤသံဆံးအါ လဲၤဘၣ်ဒိဆံးအါ လဲၤပာ်ဖျါလၢကၠီက့ၤလီၤ. အဃိသတးန့ၣ် ဘၣ်တၢ်နီတမံၤဘၣ် နတၢ်အုၣ်သးအိၣ်လၢပဝဲဒၣ်တကပၤနာ်က့ ဆိကမိၣ်သးလၢပတၢ်အုၣ်သးအိၣ်စ့ၢ်ကီးလီၤ. မ့ၢ်ဂဲၤလိာ်သးလၢ media ကန့ၣ်တပှၢ်ဒုးဘၣ်တၢ်နီတမံၤဘၣ်. ပယီၤနာ်က့တၢ်တီၢ်ယုၢ်ကျါက့လီၤ. အသကဲးပဝးလၢအအၢအသီန့ၣ်ဒုး နရူးထီၣ်သၢလါမးတကတၢၢ်ဘၣ်နီၤ. ဝံၤဘျီန့ၣ် ကွဲးဝဲဒၣ်လံာ်လၢသုးမီၤစိရိၤဆှၢထီၣ်ဝဲအံၤ မ့ၢ်ဝဲသုးမီၤစိရိၤအဒီကလုာ်ဃူဖိး ဒီးတၢ်ထိၣ်ဃူ မၤလိာ်ထီၣ်ဖးထီၣ်တၢ်မုာ်တၢ်ခုၣ်ကမံးတံာ်, ပှၤပၢၤလီၢ်ဆ့ၣ်နီၤအခၢၣ်စးကမံးတံာ်, သုးခိၣ်ကျၢၢ်စိ ဝ့ဘိၣ်စွ့ၤ ဆဲးလီၤမံၤ ပၢဆှၢဝဲလံာ်အံၤ, ဒီးဘၣ်ဃးလံာ်ဆှၢထီၣ်အံၤစ့ၢ်ကီး KNU တကပၤ ထုးထီၣ်ပာ်ဖျါဝဲ တအိၣ်နီတမံၤဒံးဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးမ့ၢ်ထုးထီၣ်ပာ်ဖျါဒီး ထုးထီၣ်ပာ်ဖျါလၢအဘၣ်ကမျၢၢ်အသူၣ်သးက့ၤအီၤ, ပှၤကမျၢၢ်ခဲခါအံၤ ပှၤတၢ်လဲၤထီၣ်လဲၤထီခ့နၤ တဲညီလိၤလိၤ, မ့ၢ်တပျံၤမ့ၢ်တပျၢ်တစဲးဖိဒီး နကနၣ်က့ၤတကဲလၢၤဘၣ်ဃးလီၤ. တၢ်တခါန့ၣ်ဒုး တမ့ၢ်လၢ ယခံအူကးကီးဘၣ်, ဒီးတၢ် social media ခံ ပှၤကိးနီၢ်ဂၤဒဲးအိၣ်ဒီးတၢ်သဘျ့ လၢကစံးကတိၤတၢ်, အဃိသတးဒီးန့ၣ်ဒီး ပဆၢမုၢ်လၢ်မ့ၢ်နီၤ အဒိမ့ၢ် ကွဲးကၣ်ကွဲးဆၢကဒါက့ၤဝဲဒီး ကမၤဝဲဒၣ်လၢအဂ့ၤကတၢၢ်, ကဲအဝဲန့ၣ်မ့ၢ်ဝဲဒၣ်ပယီၤအတၢ်ကအုကကွၢ်, မ့ၢ်တဲလိၤလိၤန့ၣ် လီၣ်ဖျါထီၣ်အတၢ်ကအုကကွၢ်လံ, လၢတူၢ်ဝဲတန့ၢ်ကိးဝဲတကဲလၢၤဘၣ်, တၢ်ဂ့ၢ်တခါ ယကမၤဖးဒိၣ်နၤ အနီၢ်ကီၢ်မၤဝဲဃဲးဃဲးလံ ယကမၤဖးဒိၣ်နၤ, ယကမၤဖးဒိၣ်နၤ, အမၤဝဲဒၣ်ဃဲးဃဲးလံ. တၢ်မ့ၢ်တၢ်ဃီန့ၣ် အတၢ်န့ၣ် တကၠီၤမုၢ်ဂၤဘၣ်ကီး ကနၣ်ဝဲဒၣ်ပှၤဆီၣ်ဝဲတန့ၢ်, ဆီၣ်ဝဲဒၣ်တလဲၤဘၣ် အဃိသတးန့ၣ်ဒီး အဝဲလဲၤခွဲးတရူးဝဲဒၣ်လၢ အဝဲဒၣ် ဖုခွါကံခံဂၤ လၢအဝဲဖုမူတူၢ် ဒီးပ သုးခိၣ်ကျၢၢ်ကၠီၤနံၤ အဃိသတးဒီးန့ၣ်ဒီး မၤတဘၣ်ဘၣ် ဒ်အဝဲဒၣ် အတၢ်ခွဲးတၢ်ယာ်အိၣ်သိးဒီးကွဲးဝဲဒၣ်သ့လီၤ. အလံာ်ပရၢတဘ့ၣ်န့ၣ် တၢ်ပယါဝဲထဲပယီၤကျိာ်တီၢ်ယုၢ်ကျါယဖးတဘၣ်ဘၣ် ဒီးအဝဲ ယ KIC ပဖိးလီၤတွဲဝဲတခါမၤသး တအဲၣ်ရှဲဒိၣ်ဒိၣ်ဒီးယ့ၢ်ဘၣ်အဃိ ယကဒီၣ်တဲာ်ယကဖၢနုာ်ပၠးကွၢ် ဖၢနုာ်တွဲပၠးကွၢ်ဒ်သိးဒီး ဒီပုၢ်ဒီဝဲၢ်သ့ၣ်တဖၣ်ကထံၣ်ဒီးယမၤတသ့ဘၣ်နီၤ တၢ်မိၢ်မၤယဲၢ် ယတဒီၣ်တိာ်ညီဘၣ် ဆိကမိၣ်န့ၣ် ယကယါညီလၢထးခိၣ်ဘျ့ဟါကလးယါအံၤလီၤနီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢအပူၤကွံာ်ဝဲဒၣ်သၢသီ လၢ KIC ပာ်ဖျါထီၣ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါ ပှၤကွၢ်တၢ်ကစီၣ်ဖိသ့ၣ်တဖၣ်ထဲအံၤလီၤ. တၢ်ဘျုး.